သးခုဒီးစံးဘျုးစံးဖှိၣ်ကစၢ်ယွၤဘျုးဖှိၣ်ဒိၣ်မး, ဒိးန့ၢ်ဘၣ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကပှ့ၤအီၤလၢကျိၣ်ဖိစ့ဖိ ထူဖိလွဲဖိတန့ၢ်ဘၣ်. မ့ၢ်လၢကစၢ်ယွၤအဘျုးအဖှိၣ်အဃိ ဂံၢ်ဒံးနၤယၤ လၢပှၤမူသ့ၣ်တဖၣ်အကျါ, ပအိၣ်မူဘၣ်ဒီးပလဲၤခီဖျိဘၣ်တနံၤမးတနံၤ, တသီမးတသီပှဲၤထဲကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်, သးခုဒီးစံးဘျုးစံးဖှိၣ်ဘၣ်ကစၢ်အဘျုးအဖှိၣ်ဒိၣ်မး. မ်ကစၢ်သးဘိမ့ၢ်ဘၣ်တၢ်စံးထီၣ်ပတြၢၤ မ့ၢ်ဘၣ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. တနံၤညါအံၤ သးအိၣ်ဒီးဟ့ၣ်ခီဟ့ၣ်နီၤလိာ်ပသးလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢအမ့ၢ်ဝဲဒၣ် Easter Sunday. တၢ်လၢ Easter Sunday န့ၣ် မ့ၢ်တၢ်လၢအရ့ဒိၣ်လၢယဂီၢ်ဒိၣ်မး. မ့မ့ၢ်လၢပှၤဂၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်လၢအဂီၢ်ဧါ, အရ့တဒိၣ်ဧါဒီး ယတသ့ၣ်ညါဘၣ်. သနာ်က့ မ့မ့ၢ်လၢယဂီၢ်ဒီး မ့ၢ်တၢ်လၢအရ့ဒိၣ်မး. ဘၣ်ဃးလၢကစၢ်ယ့ၣ်ၡူးခရံာ်အတၢ်သံဒီးဂဲၤဆၢထၢၣ်အမုၢ်နံၤန့ၣ် မ့ၢ်တၢ်လၢအရ့ဒိၣ်ထဲလဲၣ်. ပှၤတနီၤနီၤဒီး ခီဖျိလၢတသ့ၣ်ညါတၢ်မ့ၢ်တၢ်တီလီၤတံၢ်လီၤဆဲးဘၣ်အဃိသတးန့ၣ် ကဆိကမိၣ်ဝဲဒၣ်တမ့ၢ်တၢ်လၢအရ့ဒိၣ်ဘၣ်. တနီၤနီၤဒီးသ့ၣ်ညါဘၣ်ဆၣ်သနာ်က့ တတူၢ်လိာ်ဘၣ်အိၣ်ဒံးတနီၤ. ပှၤလၢတတူၢ်လိာ်ဘၣ်သ့ၣ်တဖၣ်န့ၣ် အဝဲန့ၣ် နဘၣ်သ့ၣ်ညါလၢတသ့ၣ်ညါတၢ်အုၣ်က့ၤခီၣ်က့ၤလီၤတံၢ်လီၤဆဲးဘၣ်. တသ့ၣ်ညါကစၢ်ယ့ၣ်ၡူးခရံာ်ပျၢ်အတၢ်ဒဲးဘးလီၤတံၢ်လီၤဆဲးဘၣ်. တသ့ၣ်ညါကစၢ်ယ့ၣ်ၡူးခရံာ်မ့ၢ်ကစၢ်လၢအမူဝဲလီၤတံၢ်လီၤဆဲးဘၣ်အဃိသတးန့ၣ် အဝဲသ့ၣ်တတူၢ်လိာ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်သံဂဲၤဆၢထၢၣ်အမုၢ်နံၤဘၣ်န့ၣ်လီၤ. ဒ်လဲၣ်ဒ်လဲၣ်အံၤ ပကလဲၤလၢတၢ်ကွဲးအသးလၢမ့ၢ်ဒၣ်ကစၢ်ယွၤကလုၢ်ကထါလံာ်စီဆှံဖိအဆၢသ့ၣ်တဖၣ်လီၤ. တၢ်မၤလိတၢလၢယကတဲန့ၣ် ခရံာ်မ့ၢ်တဂဲၤဆၢထၢၣ်က့ၤဘၣ်န့ၣ် ပနာ်တၢ်မ့ၢ်တၢ်ကလီကလီ, ပအိၣ်ဒံးမးလၢပတၢ်ဒဲးဘးအပူၤလီၤ. အဝဲန့ၣ် ကစၢ်ယ့ၣ်ၡူးခရံာ်သံသၢသီ အဝဲမ့ၢ်တဂဲၤဆၢထၢၣ်ဘၣ်န့ၣ် နၤဒီးယၤ ပစူၢ်က့ၤနာ်က့ၤတၢ်န့ၣ် မ့ၢ်တၢ်ကလီကလီလီၤ. သနာ်က့ ပတၢ်ဒဲးဘးလ့ၤတက့ၤပျၢ်တသ့ဘၣ်. 1 ကရံၣ်သူးအဆၢဒိၣ် 15 အဆၢဖိ 14 န့ၣ်, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ပစံၣ်တဲၤတဲလီၤတၢ်န့ၣ် မ့ၢ်တၢ်ကလီကလီ, ဒီးသုစူၢ်က့ၤနာ်က့ၤတၢ်န့ၣ် မ့ၢ်စ့ၢ်ကီးတၢ်ကလီကလီလီၤ. အဝဲန့ၣ် ကစၢ်ယ့ၣ်ၡူးခရံာ်သံသၢသီ မ့ၢ်တဂဲၤဆၢထၢၣ်ဘၣ်န့ၣ်, နၤဒီးယၤပစံၣ်တဲၤတဲလီၤကစၢ်ယွၤကလုၢ်ကထါန့ၣ် မ့ၢ်တၢ်ကလီကလီလီၤ. အဘျုးတအိၣ်ဘၣ်. ဒီးပစူၢ်က့ၤနာ်က့ၤတၢ်စ့ၢ်ကီး မ့ၢ်တၢ်ကလီကလီခဲလၢာ်ခဲဆ့လီၤ. ခီဖျိလၢကစၢ်ယ့ၣ်ၡူးခရံာ်သံသၢသီဂဲၤဆၢထၢၣ်မၤနၢၤတၢ်သံအဃိသတးန့ၣ်, နၤဒီးယၤပစံၣ်တဲၤတဲလီၤတၢ်သ့ၣ်တဖၣ်န့ၣ် တမ့ၢ်တၢ်ကလီကလီဘၣ်. ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တမ့ၢ်တၢ်ကလီကလီဘၣ်. လၢအဂၤတဆၢန့ၣ်, 1 ကရံၣ်သူးအဆၢဒိၣ် 15 အဆၢဖိ 17 န့ၣ်, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. အဝဲန့ၣ်ကစၢ်ယ့ၣ်ၡူးခရံာ်သံသၢသီမ့ၢ်တဂဲၤဆၢထၢၣ်ဘၣ်န့ၣ်, ပနာ်တၢ်သ့ၣ်တဖၣ်န့ၣ်မ့ၢ်တၢ်ကလီကလီလီၤ. ဒီးပတၢ်ဒဲးဘးစ့ၢ်ကီးတပျၢ်ဘၣ်. ကစၢ်ယ့ၣ်ၡူးခရံာ်သံသၢသီဂဲၤဆၢထၢၣ်မးလီၤ. နၤဒီးယၤခီဖျိလၢပစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်အဃိသတးန့ၣ်, ပတၢ်ဒဲးဘးပျၢ်ကွံာ်ဝဲဒၣ်ခဲလၢာ် လၢကစၢ်ယ့ၣ်ၡူးခရံာ်မၤနၢၤတၢ်သံအဃိလီၤ. ကစၢ်ယ့ၣ်ၡူးခရံာ်သံမ့ၢ်တဂဲၤဆၢထၢၣ်ဘၣ်န့ၣ်, နၤဒီးယၤ ပစံၣ်တဲၤတဲလီၤတၢ်မ့ၢ်ဂ့ၤ, ပစူၢ်က့ၤနာ်က့ၤတၢ်မ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ကလီကလီလီၤ. ဒီးတကးဒံးဘၣ်, ပတၢ်ဒဲးဘးစ့ၢ်ကီးပျၢ်တသ့ဘၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်သပှၢ်တၢၢ်လီၤ. Easter Sunday လၢကစၢ်ယ့ၣ်ၡူးခရံာ်သံဂဲၤဆၢထၢၣ်အမုၢ်နံၤန့ၣ်, မ့ၢ်တၢ်လၢအရ့ဒိၣ်လၢယဂီၢ်ဒိၣ်မး, လၢပှၤအဂၤအဂီၢ်မ့ၢ် အရ့မ့ၢ်တဒိၣ်ဘၣ်ဘၣ်ဆၣ်သနာ်က့ လၢယဂီၢ်န့ၣ် မ့ၢ်တၢ်လၢအရ့ဒိၣ်မး. ဘၣ်မနုၤအဃိလဲၣ်, ကစၢ်ယ့ၣ်ၡူးခရံာ်တဂၤသံသၢသီမ့ၢ်တဂဲၤဆၢထၢၣ်ဘၣ်န့ၣ်, ပစူၢ်က့ၤနာ်က့ၤတၢ်မ့ၢ်ဂ့ၤ, ပစံၣ်တဲၤတဲလီၤတၢ်မ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ကလီကလီလီၤ. ဒီးတကးဒံးဘၣ်, ပအိၣ်ဒံးမးလၢပတၢ်ဒဲးဘးအပူၤလီၤ. ပတၢ်ဒဲးဘးပျၢ်တသ့ဘၣ်. ကစၢ်ယ့ၣ်ၡူးခရံာ်သံမ့ၢ်တဂဲၤဆၢထၢၣ်ဘၣ်န့ၣ် ပတၢ်ဒဲးဘးပျၢ်တသ့ဘၣ်. လၢတၢ်န့ၣ်အဃိသတးန့ၣ် ကစၢ်ယ့ၣ်ၡူးခရံာ်သံသၢသီဂဲၤဆၢထၢၣ်အမုၢ်နံၤန့ၣ် မ့ၢ်တၢ်လၢအရ့ဒိၣ်လၢယဂီၢ်သပှၢ်ကတၢၢ်လီၤ. ယပာ်လုၢ်ပာ်ပှ့ၤ ယပာ်ဒိၣ်ပာ်ထီ လၢမနုၤအဃိလဲၣ်, မ့တမ့ၢ်လၢကစၢ်ယ့ၣ်ၡူးခရံာ်သံသၢသီဂဲၤဆၢထၢၣ်ဘၣ်န့ၣ်, ယတၢ်ဒဲးဘးပျၢ်တသ့ဘၣ်. အဃိသတးယစံးဘျုးဘၣ် ကစၢ်လၢအမူဝဲ, ကစၢ်လၢအအုၣ်က့ၤခီၣ်က့ၤပှၤ, ကစၢ်လၢအပျၢ်ပတၢ်ဒဲးဘး, ဒီးကစၢ်လၢဟ့ၣ်ပှၤတၢ်မူလီၤထူလီၤယိာ် လၢအမ့ၢ်ဒၣ်ကစၢ်ယ့ၣ်ၡူးခရံာ်သးဘိန့ၣ်, ပစံးဘျုးဘၣ်ဒိၣ်မး. ပတစီတဆှံဘၣ်, ပတလၢတပှဲၤဘၣ်, ပမၤကမၣ်မး, တၢ်ဒဲးဘးအိၣ်ဒၣ်အါမး, ပ ပှၤအတီလၢအမၤတၢ်ဂ့ၤ တမၤဘၣ်တၢ်ဒဲးဘးဘၣ်န့ၣ် တအိၣ်ဘၣ်လၢဟီၣ်ခိၣ်အံၤနီတဂၤဘၣ်. အဃိသတး ပမ့ၢ်ဒၣ်ပှၤတၢ်ဒဲးဘးဖိ, ပမ့ၢ်ဒၣ်ပှၤတၢ်ဒဲးဘးဖိ ဒ်သိးဒီးပကစီကဆှံ ဒ်သိးပကလၢပကပှဲၤအဂီၢ်န့ၣ် ကစၢ်ယ့ၣ်ၡူးခရံာ်ဟံးထီၣ်ကွံာ်ပတၢ်ဆူၣ်အၢ ပတၢ်ဒဲးတူာ်တၢ်ဒဲးဘးသ့ၣ်တဖၣ်လၢသ့ၣ်ဖျၢၣ်ထူၣ်စုညါအလိၤ ခဲလၢာ်ခဲဆ့, ကစၢ်ယ့ၣ်ၡူးခရံာ်အတၢ်ဂ့ၤတၢ်ဝါအတၢ်စီတၢ်ဆှံသ့ၣ်တဖၣ်န့ၣ် ဟ့ၣ်လီၤလၢပှၤခဲလၢာ်ခဲဆ့လီၤ. ထဲတမံၤလၢပမ့ၢ်နာ်အီၤ ပမ့ၢ်စူၢ်က့ၤနာ်က့ၤအီၤန့ၣ် အဝဲန့ၣ် ပတၢ်သရူးပတၢ်ဒဲးဘးသ့ၣ်တဖၣ်န့ၣ် ပျၢ်ကွံာ်ဝဲဒၣ်ခဲလၢာ်ခဲဆ့လၢကစၢ်ယ့ၣ်ၡူးခရံာ်အသွံၣ်စီဆှံအဃိသတးန့ၣ်လီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်သပှၢ်ကတၢၢ်လီၤ. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်သံသၢသီ မ့ၢ်တဂဲၤဆၢထၢၣ်က့ၤဘၣ်န့ၣ် နၤဒီးယၤ ပစံၣ်တဲၤတဲလီၤတၢ်မ့ၢ်ဂ့ၤ, ပစူၢ်က့ၤနာ်က့ၤတၢ်မ့ၢ်ဂ့ၤ, မ့ၢ်တၢ်ကလီကလီလီၤ. ဒီးတကးဒံးဘၣ် ပတၢ်ဒဲးဘးစ့ၢ်ကီး လ့ၤတက့ၤပျၢ်တသ့ဘၣ်. လၢကစၢ်ယ့ၣ်ၡူးခရံာ်အဘျုးအဖှိၣ် Easter Sunday အတၢ်သံတဆၢထၢၣ်အမုၢ်နံၤန့ၣ် ပကြၢးပာ်လုၢ်ပာ်ပှ့ၤအီၤထဲလဲၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. လၢကစၢ်ယ့ၣ်ၡူးခရံာ်အတၢ်သံသၢသီဂဲၤဆၢထၢၣ်အမုၢ်နံၤန့ၣ် ပနာ်အီၤအဃိသတးန့ၣ် ပတၢ်ဒဲးဘးပျၢ်ကွံာ်ခဲလၢာ်ခဲဆ့, ဒီးပစံၣ်တဲၤတဲလီၤတၢ်မ့ၢ်ဂ့ၤ, ပစူၢ်က့ၤနာ်က့ၤတၢ်မ့ၢ်ဂ့ၤ, တၢ်ခဲလၢာ်န့ၣ် တမ့ၢ်တၢ်ကလီကလီဘၣ်. မ့ၢ်ဒၣ်ကစၢ်ယွၤအဘျုးအဖှိၣ်, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ လၢဟ့ၣ်လီၤပှၤအဖိခွါ ကစၢ်ယ့ၣ်ၡူးခရံာ်အဃိသတးန့ၣ်, ခီဖျိပစူၢ်က့ၤနာ်က့ၤအီၤအဃိသတးန့ၣ် ပဝဲကိးဒံကိးဂၤဒဲး ပတၢ်ဒဲးဘးပျၢ် ယနာ်သပှၢ်တၢၢ်လၢမုၢ်ကအိၣ်တနံၤန့ၣ် ပကက့ၤအိၣ်ဘၣ်ဒီးကစၢ်ယ့ၣ်ၡူးခရံာ်လၢမူခိၣ်သပှၢ်ကတၢၢ်လီၤ. နမ့ၢ်ကွၢ်လၢယိၤဟၣ်အဆၢဒိၣ် 11 အဆၢဖိ 25, ယိၤဟၣ်အဆၢဒိၣ် 11 အဆၢဖိ 25 န့ၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. အဝဲန့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်နၤဒီးယၤ ကယဲၢ်ပှၤဟီၣ်ခိၣ်ဖိကိးဒံကိးဂၤဒဲးန့ၣ်, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. အဝဲန့ၣ် ကစၢ်ယ့ၣ်ၡူးခရံာ်သံသၢသီ ဒီးဂဲၤဆၢထၢၣ်သမူထီၣ်က့ၤ, ဒီးပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. အဝဲန့ၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အသံသၢသီဂဲၤဆၢထၢၣ်သမူထီၣ်, ပှၤလၢအစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်ကိးဒံကိးဂၤဒဲးန့ၣ်, ဖဲပအိၣ်မူလၢဟီၣ်ခိၣ်ပမ့ၢ်သံဘၣ်ဆၣ်န့ၣ်, မုၢ်တနံၤလၢကစၢ်ယ့ၣ်ၡူးခရံာ်ဟဲက့ၤကိးပှၤစီဆှံ ဟဲက့ၤဆူဟီၣ်ခိၣ်အံၤန့ၣ်, အဝဲန့ၣ် ပကကမူထီၣ်က့ၤ, ဒီးပကက့ၤအိၣ်ဘၣ်ဒီးလၢမူခိၣ်သပှၢ်ကတၢၢ်လီၤ. အဝဲန့ၣ် ပှၤလၢစူၢ်က့ၤနာ်က့ၤအီၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်သပှၢ်တၢၢ်လီၤ ဒီပုၢ်ဝဲၢ်. နၤဒီးယၤပမူန့ၣ် ပမူသ့ထဲလၢကစၢ်ယ့ၣ်ၡူးခရံာ်အဃိလီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်အဃိန့ၣ် လ့ၤတက့ၤနၤဒီးယၤ ပဒိးန့ၢ်ဘၣ်တၢ်မူလီၤထူလီၤယိာ်တသ့ဘၣ်. လၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိ အတၢ်သံခဲန့ၢ်တၢ်လၢပဂီၢ်, အတၢ်ပျၢ်ပတၢ်ဒဲးဘးလၢသ့ၣ်ဖျၢၣ်ထူၣ်စုညါအလိၤ, ဒီးသံသၢသီဂဲၤဆၢထၢၣ်မၤနၢၤတၢ်သံ, ပမ့ၢ်စူၢ်အီၣ်နာ်အီၤ လၢပထးခိၣ်ဒီးနၤလၢပသးဒီဖျၢၣ်န့ၣ်, ပတၢ်ဒဲးတူာ်တၢ်ဒဲးဘးသ့ၣ်တဖၣ် ပျၢ်ဝဲဒၣ်ခဲလၢာ်ခဲဆ့ဒီး ကစၢ်ယ့ၣ်ၡူးခရံာ်သွံၣ်စီဆှံကသ့ဆိပတၢ်ဒဲးဘးဒီး ပကဝါဒ်သိးမူခိၣ်ဖီန့ၣ်လီၤ. အဝဲန့ၣ် မ့ၢ်ဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢဘၣ်ဃးလၢ Easter Sunday ကစၢ်ယ့ၣ်ၡူးခရံာ်သံ အတၢ်ဂဲၤဆၢထၢၣ်အမုၢ်နံၤ လၢပှၤကိးဒံကိးဂၤဒဲး ဒီပုၢ်ဝဲၢ်လၢတနၢ်ပၢၢ်ဒံးဘၣ်သ့ၣ်တဖၣ်ဒီး မ့ၢ်ဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါဟ့ၣ်ခီဟ့ၣ်နီၤလိာ်သးလၢ ကစၢ်ယ့ၣ်ၡူးခရံာ်တၢ်သံဂဲၤဆၢထၢၣ်အမုၢ်နံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ, ကဆိၣ်ဂ့ၤဘၣ်ပှၤဒိကနၣ်ဖိသ့ၣ်တဖၣ်ကိးဒံကိးဂၤဒဲး, မ်သုကဘၣ်နၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်မံၤလီၤ.